ဟါဂ့ၤနီၤ ကိးမီၣ်တကိး ဒီပုၢ်ဒီဝဲၢ်သရၣ်သမါ ခိၣ်နၢ်ဒီးဖိဒိၣ်ကၢ်လံၤကိးဒံကိးဂၤဒဲးနီၤ လၢကွၢ်ယတၢ်ကစီၣ်လၢ YouTube channel သ့ၣ်တဖၣ်နီၤ. တဟါညါအံၤလၢကဒီးဝၣ်ဒိၣ်ကျိလံ ယၤအံၤတနံၤတပူၤတနၤတပူၤယဲလီၤ. မၤဆါဒီးလၢပှၢ်ပူၤ လၢတီပျၢ်ဒ့ပှၢ်ပူၤ တဟါညါဒီး တုၤဒီးလၢ အဝဲဒၣ်ယမံၤပှၢ်သဝီနီၤ. ဒီးတဟါညါအိၣ်ဒီးတၢ်ကစီၣ် လီၤဆီတခါနၤဧၢ, တၢ်ကစီၣ်လီၤဆီပှၢ်တသံၣ်ဘ့ၣ်တသံၣ်ကုဘၣ်ယၤဒိၣ်မး ယဖးထီၣ်န့ၣ် ပှၤပှၤပှၤ ဘၣ်တၢ်ကွဲးလီၤဝဲဖဲ 23 သီတနံၤညါအံၤသနီၤ 2 လါ 2024 နီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤနၤနီၤ, တဲဝဲဒၣ်မ့ၢ်တၢ်လၢအလီၤပျံၤလီၤဖုးဒိၣ်မးဒီး ကဲထီၣ်သးဒီးပှၤပိာ်ခွါတဂၤလၢအအိၣ်လၢ รัฐฟลอริดา အဝဲဒၣ် လၢ Florida ဒီး အမဲရကၤလီၤနီၤ, ကီၢ်အမဲရကၤလီၤ. အမဲာ်သၣ်နညီအနါဒ့နသွံၣ်လီၤဝဲထီဘိ ဒီနံၤကျၢၤဃၣ်ဃၣ် တဲဝဲနီၤ ဒီးကသံၣ်သရၣ်န့ၣ် ဖုးဘၣ်မၤအသးလီၤ တဲဝဲဒၣ်. ဘၣ်မတၤဒုလဲၣ် မၤကွၢ်ကဒါဝဲဒၣ်န့ၣ် ထံၣ်ဝဲဒၣ်တၢ်ဖိဃၢ်န့ၣ် အိၣ်ညီလၢအနါဒ့ကိးပူၤန့ၣ် အဒ်သိးလၢၢ်တကလုာ်န့ၣ် ဒီးအိၣ်ဒၣ်စုအခီၣ်က့ၤ ဒ်သိးလၢၢ်တကလုာ်န့ၣ် အိၣ်ညီအဘိ 150 ညါ တဲဝဲဒၣ်နီၤ. ထုးထီၣ်ဝဲဝံၤန့ၣ် အိၣ်လၢအနါဒ့ပူၤ လၢအနါဒ့ကိးပူၤန့ၣ် အီၣ်တရူးဝဲဒၣ်အနါဒ့အညၣ်အဖံးအညၣ်အက့အဘိသ့ၣ်တဖၣ်န့ၣ်နီၤ. ပှၤတဲတဲဘ့ၣ်တဃဲးဒိၣ်မး တၢ်ကဲထီၣ်သးသ့ယဲနၤနီၤ. ဒီးတၢ်ကစီၣ်န့ၣ် အသန့လၢကီၢ်ချၢတတီၤနီၤ ပာ်ဖျါထီၣ်ဝဲဒၣ် လၢကသံၣ်သရၣ်န့ၣ် ဖုးဘၣ်အသးနီၤ, ဖုးသံပျီၢ်ဂီၤမး ခီဖျိလၢပိာ်ခွါလၢ Florida တဂၤအံၤ ဆိးက့ဝဲဒၣ်နီၤ, တသ့ၣ်ညါဝဲအဂ့ၢ်ကျိၤဘၣ် မ့ၢ်သးဆိးက့ဘၣ်မနုၤ သးမဲာ်သၣ်ဒီးညီထီၣ် ဒီး တသ့ၣ်ညါဝဲဒၣ်ဘၣ်နီၤ, အနါဒ့ဒီးသွံၣ်လီၤ, ဒီးတၢ်ဆိးက့န့ၣ် စးထီၣ်မးန့ၢ်မး 5 လါလံ ဃၣ်ဃၣ်လံ တဲဝဲဒၣ်နီၤ. ဒီးကသံၣ်သရၣ်န့ၣ် မၤကွၢ်ဒီးထံၣ်ဝဲလၢတၢ်ဖိဃၢ်တကလုာ်မၤသးဒ်သိးလၢၢ်တကလုာ်စ့ၢ်ကီးနီၤ, တဲဝဲဒၣ် အိၣ်လၢအနါဒ့ကိးပူၤန့ၣ် 150 ဘိ, ဒီးဘၣ်တၢ် ပတဲယၤလဲၣ် ဘၣ်တၢ်ထုးထီၣ်တံၤထီၣ် ဒီးဖှဲးကွံာ်အီၤလၢကသံၣ်သရၣ်တဂၤနီၤ, ကသံၣ်သရၣ်တဂၤန့ၣ် အမံၤလၢ အဝဲဒၣ် David, Doctor David Carson နီၤ. ဒီးပိာ်ခွါတဂၤအံၤ ပာ်ဖျါ အဝဲဒၣ် တၢ်တပာ်ဖျါထီၣ်ဝဲဒၣ်အမံၤစ့ၢ်ကီးဘၣ်နီၤ, ယဆိကမိၣ်တၢ်လၢထံချၢကီၢ်ချၢတၢ်ခွဲးတၢ်ယာ်ဂ့ၤကန့ၣ် အအိၣ်ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်နီၤ, မ့ၢ်ပာ်ဖျါထီၣ်ဘၣ်ဖုးဝဲပှၤတဂၤအမံၤန့ၣ် ခဲကီၢ်အမံၤအသၣ်ကဟးဂီၤဘၣ်ဖုးနီၤ, မ့ၢ်နုာ်လီၤမၤတၢ်လၢတၢ်လီၢ်တတီၤဘၣ်တတီၤဘၣ်တဘၣ် ပှၤတဟံးအီၤဘၣ်သ့ၣ်သ့ၣ်နီၤ, အဃိသတးန့ၣ် တၢ်လၢထံချၢကီၢ်ချၢန့ၣ် အဝဲသ့ၣ်ပာ်လုၢ်ပာ်ပှ့ၤဝဲဒၣ်ပှၤမံၤလၤသၣ်ကပီၤစ့ၢ်ကီးန့ၣ်လီၤနီၤ. ဒီးတဲဝဲဒၣ် ပှၤတဂၤအံၤအိၣ်တဆူၣ်ဝဲဘၣ်န့ၣ် စးထီၣ်ဝဲဒၣ်လၢ လါ October ကၠီၣ်တဲၣ်ကိးဝဲလၢ เดือนตุลา နီၤ, တုၤဒၣ်လဲာ် တဲတၢ်န့ၣ် ဘူးတသ့လၢၤဘၣ်ဃီနီၤ တဲဝဲဒၣ်နီၤ, ဒီးဖဲလါ February ထီၣ် 9 သီနီၤ เดือนกุมภา วันที่ 9 နီၤ တဲဝဲဒၣ်နီၤ, အဝဲလဲၤဃ့ဝဲတၢ်မၤစၢၤလၢတၢ်ဆါဟံၣ်တတီၤလၢကိးဝဲ အမံၤဖုၣ်ဖုၣ်န့ၣ်လၢ HCA နီၤ, HCA အတၢ်ဆါဟံၣ်, ဒီးတဲဝဲဒၣ်န့ၣ် တၢ်အိၣ်တဆူၣ်ဘၣ် နါဒ့ခံန့ၣ် သွံၣ်လီၤထီဘိလီၤ တဲဝဲဒၣ်နီၤ, ဒီးသးလဲၤမၤကွၢ်လၢကသံၣ်သရၣ်န့ၣ် တဲ ကသံၣ်သရၣ်န့ၣ် မၤကွၢ်သးဝံၤဘျီဒီး ထံၣ်ဝဲဒၣ်နီၤ ဂီၢ်ဃီၤဝဲဒီးတၢ်ဒိဂီၤဒၢလၢနါဒ့ကိးပူၤန့ၣ်, ဒီးထံၣ်ဝဲဒၣ် ပှၤလၢနါဒ့ပူၤန့ၣ် တၢ်ဟူးမၤမှဲၤမၤမှဲၤမၤ ဂဲၤကလံၣ်ပၢ်ကဝံၤဒီဒူၣ် တဲဝဲဒၣ်နီၤ. ပှၤလီၤပျံၤလီၤဖုးဒိၣ်မး, ဒီးပမ့ၢ်တဲဘၣ်ပှၤကညီဒီး တၢ်ဖိဃၢ်အိၣ်မးနါဒ့ပူၤတမီၤမီၤညါ နတသ့ၣ်ညါသ့ၣ်ခီလီၤ နသးဘၣ်န့ၣ် ပှၤတၢ်တခါအံၤန့ၣ် မ့မ့ၢ်လၢ ပဝဲဒၣ်ပှၤကညီကျါလၢ ကၠီၣ်တဲၣ်ကီၢ်မ့ၢ်အိၣ်ဒီး ပှၤကတဲလၢတၢ်အူတၢ်လိၣ် မ့ၢ်န့ၢ်ဘၣ်ပရီဖးဒိၣ် ကဘၣ်တၢ်ဆူးတၢ်ဆါတမံၤမံၤအသၢနီၤ, ပှၤဒုးနၤ ပှၤတၢၣ်နၤ ပှၤအူနၤ နးတချုးအသး တၢ်ကဲထီၣ်သးဒ်အံၤတကလုာ်အံၤနီၤ, မ့မ့ၢ်လၢ အဝဲသ့ၣ်ကသံၣ်သရၣ်အတၢ်မၤကွၢ်ခီန့ၣ် တမ့ၢ်ကဒီးဒ်န့ၣ်စ့ၢ်ကီးဘၣ်နၤ တဲဝဲဒၣ်နီၤ. ဒီး Doctor David Carson နီၤ လၢအဝဲဒၣ်ယါဘျါဝဲတၢ်ပိာ်ခွါတဂၤအံၤန့ၣ် တဲဝဲဒၣ်နီၤ ဖဲအမၤကွၢ်ပှၤပိာ်ခွါတဂၤအံၤ အနါဒ့ အနါဒ့မး အဝဲဒၣ်ဒီးတၢ်ဂီၤဒၢဖိဆံးဆံးအဆၢကတီၢ်န့ၣ် ထံၣ်ဝဲလၢပှၤမ့ၢ်တၢ်လၢလီၤပျံၤလီၤဖုးတကုၢ်ဘ့ၣ်တကုၢ်ကုၢ်တသံၣ် ထိၣ်ကံၣ်ထီၣ်မး မ့ၢ်မ့ၢ်လီၤ တဲဝဲဒၣ်သးကွၢ်ဃီန့ၣ်နီၤ ကသံၣ်သရၣ်ဂၤတဲဝဲဒၣ်နီၤ တၢ်ဖိဃၢ်တဒူၣ်န့ၣ် အိၣ်ဝဲလၢနၤဒ့ပူၤန့ၣ် အါမး တဲဝဲအီၣ်ဝဲအနၤဒ့ညၣ်အထူၣ်သ့ၣ်တဖၣ်န့ၣ် တၢ်လၢပှၤကညီနၤဒ့ကိးပူၤန့ၣ် အိၣ်ဒီးတၢ်ဒီသဒၢတၢ်ဆါဖးဒိၣ်တခါလၢနကသါကလံၤမ့ၢ်ဂ့ၤ, တၢ်ကမှံကမီၤမ့ၢ်ဂ့ၤ, န့ၣ်ဒီးတၢ်ဃူတၢ်ဃါမ့ၢ်ဂ့ၤန့ၣ် အဝဲအိၣ်ဝဲဖဲနနၤဒ့အကိးပူၤဖဲ sinus အလီၢ်န့ၣ်နီၤ. အဃိသတးန့ၣ် တၢ်စူၢ်တၢ်ပျၢ်မ့ၢ်လဲၤဃီန့ၣ် အဝဲအိၣ်ဒီးမူဒါလၢကမၤသံကွံာ်တၢ်စူၢ်တၢ်ပျၢ်, အိၣ်ဒီးအတၢ်ဒီသဒၢမုၢ်နီၢ်လၢပှၤကညီအက့ၢ်အဂီၤကိးပူၤဒီဂၤညါန့ၣ် လၢနဘ့ၣ်လၢ်ကုလၢ်မ့ၢ်ဂ့ၤနီၤ တၢ်ဒီသဒၢန့ၣ် ဘၣ်တၢ်တ့လီၤပာ်လီၤပှၤကညီတကလုာ် တၢ်ဃူတၢ်ဃါဒိၣ်ဆံးန့ၣ် အဝဲ နဂံၢ်နဘါ မၤသံကွံာ်ဝဲန့ၣ်ခဲလၢာ်လီၤ. အဝဲဒၣ်န့ၣ် ဘၣ်ဆၣ်ပှၤတဂၤအံၤ ဘၣ်မတၤဒ်လဲၣ်လၢ အတၢ်ဘၣ်ကဲထီၣ်သးဒီးဒ်အံၤလဲၣ်နီၤ. အဃိဒၣ်န့ၣ် ဒီးပတဲဒ်လဲၣ်နီၤ မၤထံၣ်ဝဲဒၣ် ထီၣ်ကွၢ်ဝဲဒီး camera ဖိဆံးဂီၢ်ဃီကွၢ်ဝဲဒၣ်န့ၣ် ဒိကွၢ်လၢ computer ပူၤ လၢတၢ်ချၢဃံန့ၣ်ဒီး ထံၣ်ဝဲဒၣ်န့ၣ် ပှၤတၢ်အီၣ်တၢ်ခီခီအ့ၣ်ဆါလီၤမးခီခီ တဲဝဲဒၣ် အိၣ်ဒီးဒိၣ်အိၣ်ဒီးဆံး အီၣ်ကလိၤမးပှၤနၤဒ့ကိးပူၤ ပှၤတဂၤနၤဒ့ကိးပူၤန့ၣ် ဒီးတၢ်ဃါန့ၣ် တၢ်ဃါ ပတဲဒ်လဲၣ် တၢ်ဃါတဖၣ်န့ၣ် အိၣ်မးဒီးအပြံဒီးအဖိဒီး အလံၤဖးထီၣ်ဝဲဒၣ်လၢအသီကွ့ၢ်ကွ့ၢ်လီၤ တဲဝဲဒၣ်ပှၤလူၤဃုအီၣ်ဃုအီမးဆၣ်န့ၣ်ဒီး လဲၤနုာ်ဃီၤဝဲ လၢအခိၣ်နူာ်ဖီလာ်လၢအခိၣ်သၣ်ဃံန့ၣ် လၢပှၤကညီခိၣ်သၣ်ဃံန့ၣ် အိၣ်ဒီးအဃံ လဲၤဃီၤဝဲတန့ၢ်သးဒ်သိးလၢ ဂုာ်ကျဲးစၢးလၢကနုာ်ဃီၤဝဲလၢအခိၣ်နူာ်ကိးပူၤလီၤ တဲဝဲဒၣ်နီၤ. ဘၣ်ဆၣ်သနာ်က့ ကသံၣ်သရၣ်တဲဝဲဒၣ်တပှၤတၢ်ဃုကျဲ မ့ၢ်ဟဲလၢတၢ်ဆါဟံၣ်မ့ၢ်ကဘဲးနီတစဲးဖိဒီး တၢ်လၢလၢၢ်ဒီးတၢ်ဖိဃါသ့ၣ်တဖၣ်န့ၣ် အဝဲအီၣ်တၢ်န့ၣ်လဲၤ အိၣ်ဒီးအမဲာ်ယ့ အ့ၣ်ကလိၤအ့ၣ်ကလိၤဂ့ၤဂ့ၤဂ့ၤ မ့ၢ်ဖျိလၢခိၣ်နူာ်ပူၤတဘျီဃီဒီး ပှၤတဂၤဒီးအသးသမူ ကကတၢၢ်လီၤနီၤ ကသံၣ်သရၣ်ဃီဒီးတဲဝဲဒၣ်ဒ်န့ၣ်နီၤ. ဒီး Doctor David Carlson န့ၣ်နီၤ တဲဝဲဒၣ်သးပှၢ်လၢ အမၤစၢၤသးဖီၣ်စၢၤသးသ့ၣ်တဖၣ်န့ၣ် ကျဲးစၢးထုးထီၣ်ဝဲဒၣ် ဟံးန့ၢ်ဝဲတၢ်စုတၢ်ကဝဲၤနီၣ်တံၢ်န့ၣ် ကလုာ်ကလုာ်ဒီး မၤဝဲတၢ်တဝံးထီၣ်ကွံာ်တၢ်ဖိဃါတခါန့ၣ်နီၤ. ဒီးပတဲဒ်လဲၣ် ဘၣ်တဘိဘိန့ၣ် အတၢ်မိၢ်ပှၢ်တဘိဘိန့ၣ် ထဲညီသးစုဆၣ်ခိၣ်ညါ ပှၤမ့ၢ်တုၤလၢန့ၣ်ဘျီ နနၤဒ့ကကိးကွံာ်ထူဝဲက့ၤနီၤ. အတသ့ၣ်ညါလီၤသးဘၣ်ဒ်လဲၣ် တၢ်ကကိးကွံာ်တၢ်ဃီဒ်သိးလၢ အဝဲဒၣ်တၢ်လၢန sinus န့ၣ် အအီၣ်နတၢ်မ့ၢ်လၢာ်ဘျီန့ၣ် တၢ်နၢဒီးတနၢဘၣ်နၤလၢၤဘၣ်. တၢ်နၢမူဧါ တၢ်နၢအုၣ်ဧါ တၢ်နၢဟ့ဧါ တဘၣ်နၤလၢၤဘၣ်. ဘၣ်တဘၣ်န့ၣ် အဝဲအတၢ်ဒုးသ့ၣ်ညါအီၤလၢ တၢ်ဟူးတၢ်ဂဲၤခါန့ၣ် အတၢ်ကဟးဂီၤဝံၤအဃိန့ၣ် အနီၢ်ကစၢ်ဒၣ်ဝဲဒီး တသ့ၣ်ညါလီၤအသးစ့ၢ်ကီးဘၣ်နီၤ. ဒီးဘၣ်သူဝဲဒၣ် တၢ်ဖိတၢ်လံၤန့ၣ် ကလုာ်ကလုာ်လၢကထုးထီၣ်ဝဲဒၣ်န့ၣ်နီၤ. အဃိသတးန့ၣ် ဟံးန့ၢ်ဝဲအဖိဆံး အဃါဖိဆံးဆံးဆံးဖိတဒူၣ်န့ၣ်ဒီး ဆှၢဃီၤဝဲလၢ lab အပူၤန့ၣ် ဒ်သိးလၢ ကက့ၤမၤကွၢ်လီၤတံၢ်လီၤဆဲးဝဲဒၣ်န့ၣ် မ့ၢ်တၢ်ဖိဃါတကလုာ်မး အမံၤအသၣ်ဒ်လဲၣ် ဘၣ်မတၤဒ်လဲၣ်လၢအလဲၤအိၣ်လၢပှၤတဂၤအနါဒ့ကိးပူၤသ့လဲၣ် ကန့ၣ်မ့ၢ်နီၤ. ဒီးအဝဲန့ၣ်မ့ၢ်တၢ်တခါလၢတၢ်တထံၣ်ဘၣ်နီတဘျီစ့ၢ်ကီးဘၣ်နီၤ. ဒီးပှၤဆါတဂၤအံၤစံးဝဲဒၣ် သးတသ့ၣ်ညါဘၣ်လၢအလဲၤနုာ်လၢသးနါဒ့ပူၤ မ့ၢ်လဲၤလၢကျဲမတၤဒ်လဲၣ် မ့ၢ်ဟဲဃီၤကလဲၤဃီန့ၣ် သးတကျၢၤတၢ်နီတမံၤဘၣ်. သးသ့ၣ်ညါလၢသးဆိးက့ဒီးသးမၤတပ့ၢ်ဘၣ် နါဒ့သွံၣ်မဲာ်သၣ်ညီထီၣ် ဒီးတဲတၢ်ဘူးတသ့လၢၤဘၣ်ခီ တဲဝဲဒၣ် သးဟဲဃ့က့ၤတၢ်မၤစၢၤလၢတၢ်ဆါဟံၣ်တဖျၢၣ် ကသံၣ်သရၣ် မၤကွၢ်သး တၢ်ဒိးမၤကွၢ်သးဒီးကသံၣ်သရၣ် တၢ်တယာ်ဃီၤတၢ်အံၤပှၤတပ့ၢ်လၢၤဘၣ်လီၤ. ဒီးကသံၣ်သရၣ်တခီန့ၣ် အဝဲဒၣ်စံးဝဲဒၣ်နီၤ တၢ်တခါအံၤန့ၣ် တအဲၣ်ဒိးဒုးဟူထီၣ်သါလီၤဝဲက့ဘၣ်နီၤ ခဲကီးန့ၣ် ကကဲထီၣ်ဘၣ်ဖုးတၢ်လီၤပျံၤလီၤဖုးလၢပှၤကါခိၣ်ကါဃၢၤအဂီၢ် အဃိသတးန့ၣ်နီၤ ကသံၣ်သရၣ်န့ၣ် တဲဝဲဒၣ်လၢ ဘၣ်တဘၣ်ပှၤတဂၤအံၤ တၢ်အမၤတၢ်ဘၣ်ဃးလၢပှၤဖီၣ်ညၣ်နီၤ ညၣ်ဖိလၢ အသံကၠိၣ်သ့ၣ်တဖၣ်န့ၣ် တနီၤနီၤကနၢအုၣ် တနီၤနီၤကအိၣ်ဒီးတၢ်ဃူတၢ်ဃါဒီးဖီၣ်ဝဲဒီး ဘၣ်တဘၣ်တၢ်တသ့ဃၢၤဘၣ်ဖုးအစုဘၣ် ဒီးတသ့ကဆှီမူနီၢ်နီၢ်ဘၣ်ဒီး နါဒ့ခံ ကိၢ်ကွံာ်အသးဂံၢ်အတၢ်ကတူလီၤဘၣ်ဖုးဝဲဒီး တၢ်ဖိဃၢ်အဒံၣ်ဖိတဲနဲတဖၣ်န့ၣ် ကစဲဘူးဘၣ်ဖုးဒီး ကဂုၤထီၣ်ကသီထီၣ်ဒီး ကလဲၤနုာ်ဃီၤလၢနါဒ့ပူၤသ့သ့နီၤ ကသံၣ်သရၣ်န့ၣ် ဟ့ၣ်ထီၣ်အတၢ်ထံၣ်ဒ်န့ၣ်နီၤ. အဃိသတးန့ၣ် လီၤပျံၤနၤတၢ်ခါအံၤနီၤ. ဒီးမ့မ့ၢ်လၢ Doctor David Carlson န့ၣ်နီၤ ဒ်သိးတဲန့ၣ်နီၤ အဝဲ နီၢ်ကီၢ်န့ၣ် တၢ်ကစီၣ်တခါအံၤန့ၣ် တအဲၣ်ဒိးဝဲဟူထီၣ်သါလီၤ လၢပှၤကဃၢၤဘၣ်ပျံၤဘၣ်ဖုးအီၤက့ဘၣ်နီၤ, လၢကသံၣ်သရၣ်အတၢ်ပဲာ်ထံနီၤဖးဒီးအတၢ် ပတဲယၤလၢပာ်လုၢ်ပာ်ပှ့ၤန့ၢ်ပှၤဆူးပှၤဆါ အမံၤလၤသၣ်ကပီၤအဂ့ၢ်အကျိၤစ့ၢ်ကီးနီၤ, တၢ်လၢတၢ်ဆါဟံၣ်တဖျၢၣ်ဂ့ၤဖျၢၣ်ဂ့ၤန့ၣ် အဒိန့ၣ်လဲၤထီၣ်တၢ်ဆါဟံၣ်န့ၣ်မ့ၢ် ဘၣ်တၢ်ဆါတခါခါမ့ၢ်ဂ့ၤန့ၣ် အဝဲဒၣ်နကစၢ်မ့ၢ်တအဲၣ်ဒိးပာ်ဖျါဘၣ်န့ၣ် ကသံၣ်သရၣ်န့ၣ် ကးဘၢန့ၢ်နၤလီၤ. တပာ်ဖျါထီၣ်ကြီနမံၤနသၣ်အၢ ပှၤဘၣ်တၢ်ဆါခါ ပှၤတတဲနၤဘၣ်နီၤ, ပှၤပာ်လုၢ်ပာ်ပှ့ၤဒီးပှၤပတဲယၤလဲၣ်နီၤ, ပှၤယူးယီၣ်လီၤပှၤသးစ့ၢ်ကီးနီၤ. ဒီး Doctor David န့ၣ် တဲအါထီၣ်ကဒီးဝဲဒၣ်ဒ်တစဲးဖိ တဲဝဲဒၣ်ဒီး တၢ်မ့ၢ်ဒၣ်ယဲ တဲဝဲဒၣ် တၢ်လၢပှၤကညီအနီၢ်ခိအက့ၢ်အဂီၤန့ၣ် အမၤသံ parasite သ့ၣ်တဖၣ်, တၢ်လၢ parasite န့ၣ် အမ့ၢ်တၢ်ဃါဆံးဆံးတကလုာ်လၢနကွၢ်လၢနမဲာ်တသ့ဘၣ်, နဘၣ်ကွၢ်ဒီး အဝဲဒၣ် ပတဲယၤလဲၣ် camera မၤပလူသ့ၣ်တဖၣ်လၢ အကမၤဒိၣ်ထီၣ် ဒ်သိးပှၤကွၢ်ထီၣ်ကလဲၣ်ဒ်အဝဲတၢ်ညၣ်ဂိၢ်အဃါသ့ၣ်တဖၣ်န့ၣ် နကွၢ်လၢနမဲာ်တဖျါဘၣ်. အဃိသတးန့ၣ် တၢ်သ့ၣ်တဖၣ်အံၤ ပှၤကညီအကိာ်ပူၤအက့ၢ်အဂီၤန့ၣ် အိၣ်ဒီးတၢ်ဒီသဒၢဒီး တၢ်ကမၤသံဝံၤတၢ်တဖၣ်အံၤအဃါ, ဒီးဘၣ်ဆၣ်သနာ်က့န့ၣ် တဲဝဲဒၣ် ပိာ်ခွါတဂၤအံၤ အဂ့ၢ်အကျိၤအိၣ်လၢအလဲၤဖှဲးဘၣ်နၤဒ့တဘျီလံ ကဒါယၢ လဲၤဖှဲးဝဲဒီး ထုးထီၣ်ကွံာ်ဝဲ cancer မရ့အဃါသ့ၣ်တဖၣ်လၢနၤဒ့ပူၤန့ၣ် ဘၣ်တဘၣ်န့ၣ် အဝဲဒၣ် အတၢ်ဒီသဒၢတခါအံၤန့ၣ် ကဟးဂီၤဝဲဒီး တုၤမ့ၢ်တၢ်ဖိဃူဖိဃၣ်လဲၤနုာ်လီၤ တၢ်ဃူတၢ်ဃၣ်တမံၤလၢ်လၢ်လၢလဲၤနုာ်လီၤန့ၣ် အဝဲတသ့ၣ်ညါဘၣ်ဝဲဖုးလၢၤဘၣ်. ဘၣ်မနုၤလဲၣ် တၢ်တနၢဘၣ်အီၤတၢ်နီတမံၤလၢၤဘၣ်. အဃိသတးန့ၣ် ခဲခဲအံၤန့ၣ်နီၤ တဲဝဲဒၣ် ပမၤကဆှီကွံာ် ပထုးထီၣ်ကွံာ်တၢ်ဃူတၢ်ဃၣ်လဲၤကၠီလံဒီး ပသ့ဃၢၤန့ၢ်အနၤဒ့ခံန့ၣ် ကိးမုၢ်နံၤဒဲး တုၤလၢအက့ၤအိၣ်ဘှံးဝဲလၢအဒၢးတစုဒီး ပဟ့ၣ်လီၤစ့ၢ်ကီးတၢ်ကသံၣ်ထံသ့ၣ်တဖၣ် ပဆဲးန့ၢ်အီၤဒီးကသံၣ်လၢကမၤသံတၢ်ဃၢ်သ့ၣ်တဖၣ်န့ၣ် လဲၤကၠီလံနီၤ. ဘၣ်ဆၣ်သနာ်က့နီၤ ပဆ့အီၤလၢ 3 လါတဘျီလၢကဟဲမၤကွၢ်ကဒါဒီး အတၢ်ဆါတခါအံၤဒီးတၢ်ဖိဃၢ်တခါအံၤ မ့ၢ်အကုၢ်ထီၣ်သးအအိၣ်ဒံးဧါ လၢကျဲမတၤဒုးလဲၣ်ဒီး ဟ့ၣ်ဂံၢ်ဟ့ၣ်ဘါဒီးသိၣ်လိနဲၣ်လိဝဲပှၤဆါတဂၤလၢ ကဘၣ်အိၣ်မူက့ၤဒ်လဲၣ် ကဘၣ်ပလီၢ်လီၤက့ၤသးဒ်လဲၣ်လၢ အဝဲတၢ်သုတကဲထီၣ်သးဒီးအီၤတဂ့ၤနီၤ. ကနၣ်ဒီး တနၢ်ဟူဘၣ်နီတဂၤဘၣ်ကဒါယဲၢ်နီၤ မ့ၢ်တၢ်ကစီၣ်လၢအလီၤလိၢ်လီၤဆီဒိၣ်မး လၢ ကဲထီၣ်သးယံာ်တဘျီလီၤ. ဘၣ်ဆၣ်သနာ်က့န့ၣ် ပှၤတနီၤနီၤမၤအိၣ်မံၤမၤအိၣ်သၣ်အိၣ်စ့ၢ်ကီးဒ်သိးလၢ ယိၤကီၢ်တနီၤနီၤန့ၣ် ဘၣ်ဆၣ်တၢ်မၤအိၣ်မံၤအိၣ်သၣ်ဒ်န့ၣ်တကလုာ်န့ၣ် တမ့ၢ်လၢနၤဒ့ပူၤက့ဘၣ်နီၤ လၢစု လၢခီၣ်ဘ့ၣ်လါခီလီၤလီၤ ထုးထီၣ်ဝဲတၢ်ဖိဃၢ်န့ၣ် အဝဲန့ၣ် အိၣ်မးသၣ်ဘံလါယူၤထီၣ် ထုးထီၣ်ဝဲန့ၣ် ဘၣ်ဆၣ်နာ်က့ ကၠီၣ်တဲၣ်ဃီပာ်ဝဲလၢတၢ်အူတၢ်လိၣ်နီၤ မ့မ့ၢ်လၢ ပှၤ Florida ကီၤလၤဝါတဂၤအံၤဒုး ယဆိကမိၣ်ဒီးအနၤဒ့ဒုး အကနၢတမုာ်လၢၤဘၣ်နီၤ ကအုၣ်ကကျၣ်လၢကၠီလံ တၢ်နလၢာ်တၢ်ဖိဃၢ်သ့ၣ်တဖၣ်န့ၣ် အမ့ၢ်နုာ်လီၤန့ၣ် နသ့ၣ်ညါလီၤနီၤ အတၢ်နၢသ့ၣ်တဖၣ်ဆီတလဲသးတဒ်သိးလၢအညီနုၢ်လၢၤဘၣ်. အဃိသတးန့ၣ် အါစုအါဘျီ ပအီၣ်တၢ်အီတၢ် ပသ့စုသ့ဃီၣ်လီၤဆီဒၣ်တၢ်ညၣ်န့ၣ် တၢ်လၢညၣ်တကလုာ်န့ၣ် အိၣ်ဒီးထိးကလဲာ်အဃၣ်အါဒိၣ်မး မ့ၢ်သ့မ့ၢ်ဘၣ်န့ၣ် ကသံၣ်သရၣ်န့ၣ် တဲဝဲနီၤ တဘၣ်အီၣ်ညၣ်ယဲၢ်သံသိတဂ့ၤ. တၢ်လၢညၣ်ဖိန့ၣ် လီၤဆီဒၣ်တၢ်ညၣ်ဖိတကလုာ်လၢအအိၣ်လၢထံ ထံဘျါန့ၣ် တမ့ၢ်လၢထံဟီဘၣ်. ထံဟီနာ်က့အဃၣ်အိၣ် အါတက့ၢ်န့ၣ် ဒ်သိးလၢဒီပုၢ်ဝဲၢ်လၢပကိးလၢ ဖၣ်အံစးတပၤ ဒီး တဲအါထီၣ်က့ၤတစဲးဖိမးနီၤ အဝဲလၢကီၢ်ကၠီၣ်တဲၣ်အကလံၤထံး အမုၢ်ထီၣ်ကလံၤထံးတခီန့ၣ် အဝဲသ့ၣ်ထီၣ်တၢ်ဆါဟံၣ်န့ၣ် အါတက့ၢ်ပှၤထံၣ်ထိးကလဲာ်အဃၣ်သ့ၣ်တဖၣ်လဲၤအီၣ်ဝံၤအခိၣ်နူာ် တနီၤနီၤသးပ့ၤနီၣ်သးမၤတၢ်တသ့လၢၤဘၣ်. ပှၤသံကွၢ်တၢ်ဒီးတကျၢၤဘၣ် တသံစ့ၢ်ကီးဘၣ်. တနီၤနီၤဒီးအတၢ်အိၣ်မူကတၢၢ်ဒီးအိၣ်ဝဲနီၤ အဃိန့ၣ် ကသံၣ်သရၣ်လၢကီၢ်ကၠီၣ်တဲၣ်စ့ၢ်ကီး အဝဲဒၣ် ပတဲယၤလဲၣ် ဟးထီၣ်ဟ့ၣ်ဒုးသ့ၣ်ညါဒုးပလီၢ် ပှၤထံဖိကီၢ်ဖိသ့ၣ်တဖၣ်လၢညၣ်ဖိသံသိအယဲၢ်န့ၣ်နီၤ မ့ၢ်သ့န့ၣ်ဟးဆှဲးနီၤ ဘၣ်ဆၣ်သနာ်က့ ပှၤလၢအအီၣ်ညၣ်သံသိအယဲၢ်ဝံၣ်န့ၣ် ယၤနာ်က့ယအီၣ်ဝံၤနီၤ ယၤနာ်က့ယအီၣ်ဝံၤ ပတဲနာ်က့လၢပဆံးလီၤဒီးတၢ်ဆံၣ်အဃၣ်သံန့ၣ် အတသံတလၢာ်ဘၣ်နီၤ ဘၣ်ဆၣ်သနာ်က့ ဒ်သိးကသံၣ်သရၣ်တဂၤအံၤတဲဝဲဒၣ်အသိးန့ၣ် တဲဝဲဒၣ်ပှၤကညီကိးပူၤန့ၣ် အိၣ်ဒီး အဝဲဒၣ် ภูมิต้านทาน ကၠီၣ်တဲၣ်သိတၢ်ကတိၤနီၤ တၢ်ဒီသဒၢလၢအကမၤသံဖံးတၢ်ဃၢ်သ့ၣ်တဖၣ်ဒီး ကိးညါဝဲ မ့မ့ၢ်တၢ်ပိာ်ခွါတဂၤဒီး အတၢ်မၤသံတၢ်ဃၢ်တခါန့ၣ် အတၢ်သံကၠိၣ်ဝံၤ အတၢ်ဟးဂီၤဝံၤအဃိသတးန့ၣ် တၢ်ကဲထီၣ်သးဒီးအီၤဒ်န့ၣ်န့ၣ်လီၤ. အဃိသတးန့ၣ် ပဖိမ့ၢ်ဂ့ၤ ပလံၤမ့ၢ်ဂ့ၤ အစုအခီၣ်တလိၤလိၤကအီၣ်တၢ် တလိၤလိၤကဖီၣ်လီၤမဲာ်သၣ်နၤဒ့ဒီး အါတက့ၢ်လၢမိၢ်ပၢ်သ့ၣ်တဖၣ်န့ၣ် မၢသ့ဃၢၤကဆှီစုန့ၣ် အဝဲန့ၣ်မ့ၢ်တၢ်လၢအဂ့ၤကတၢၢ်န့ၣ်လီၤနီၤ. OK ယၤနီၤ ဂီၤမီၢ်တကိး ဒီပုၢ်ဒီဝဲၢ်သ့ၣ် မ့ၢ်တၢ်ကစီၣ်လၢဖုၣ်ကိာ်ဖိဒီးတၢ်ကစီၣ်တခါလၢအလီၤဆီဘၣ်ယၤတစဲးအဃိသတးန့ၣ် ယဟဲတဲလီၤညီလၢကညီကျိာ်တစဲး နာ်က့ခီဒီး ယဆိကမိၣ်သးလၢ တမ့ၢ်အလီၤဝဲဒၣ် အပျၢ်လီၤဝဲဒၣ်လၢ YouTube အပူၤဘၣ်နီၤ, ဘၣ်ဝဲနုာ်ဃီၤဖးတၢ်ကစီၣ်လၢ Google နီၤ ပူၤန့ၣ်မးန့ၣ် နကထံၣ် ဒီးယဆိကမိၣ်ပှၤအါဂၤဒီး ကသ့ၣ်ညါ ပှၤတနီၤနီၤတသ့ၣ်ညါဘၣ် ကအိၣ်စ့ၢ်ကီးနီၤ. အဃိသတးန့ၣ် တၢ်ကဲထီၣ်သးဒီး ပပာ်မးလၢထံကီၢ်လၢအလဲၤထီၣ်လဲၤထီတဘ့ၣ်လံဒီး တၢ်ကဲထီၣ်သးကါအံၤသ့ဒံးဘျီဒီး ပတယာ်တဘၣ်ဘၣ် ကမ့ၢ်ဒၣ်ကစၢ်တၢ်ဟဲဝံဧါနီၤ. ဒ်သိးယတဲန့ၣ် မ့ၢ်အိၣ်နီၣ်လၢပှၤကညီကျါယိၤကျါဒီးအဝဲန့ၣ် ပှၤကတဲလၢပှၤမၤနၤတတၢ်တမံၤမံၤလီၤ. တၢ်ခါအံၤ တၢ်ကူၣ်ဘၣ်ကူၣ်သ့ဒီး ပတီၢ်လဲၤထီၣ်လဲၤထီဒီး ကိညါဝဲဖးဒိၣ်ညါန့ၣ်လီၤနီၤ. စံးဘျုးစံးဖှိၣ်ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲးလၢ ပိာ်ထွဲယၤလၢ YouTube channel ဒ့နွဲဖိခု ဆၢဂ့ၤဆၢဝါသုလၢတၢ်ထံတၢ်တီလၢမူခိၣ် တၢ်ထံတၢ်တီယွၤ က့ၤလီၤကွၢ်လီၤသု သုကပူၤဖျဲးဒီးတၢ်ဆူးတၢ်ဆါကအိၣ်ဆူၣ်အိၣ်ချ့ ကမၤန့ၢ်အီၣ်ကဲပူၤဒုၣ်ပူၤဒါဘ့ၣ်မုၢ်ကုၢ်ဖှံ လဲၤထီၣ်လဲၤထီတုၤလၢတၢ်မၤနၢၤအဖီတၢၢ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်ကိးဂၤဒဲးလၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါဘၣ်သုဒိၣ်မးန့ၣ်လီၤ. တၢ်ဘျုး.